Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ January အသီ 12 2025 နီၤ, ပကဟဲတဲလိာ်သးတၢ်ကစီၣ်တၢတဘိ, ပကတဲတၢ်ကစီၣ်ဖုၣ်ကိာ်လီၤ. ဒီးတၢ်ကစီၣ်ဖဲကတဲအိၣ်ဝဲဒၣ်ခံထံၣ်လီၤနီၤ, ကဘၣ်ဃးဝဲဒၣ်လၢ Donald Trump နီၤ, Donald Trump ကလဲၤထံၣ်လိာ်သးဒီး Putin အဂ့ၢ် တထံၣ်ဒီး အမဲရကၤတၢ်မၤစၢၤဆူ Ukraine, Canada တၢ်မၤစၢၤဆူ Ukraine တစဲးတမှဲလၢပကပာ်ဖျါထီၣ်န့ၢ်လိာ်သးန့ၣ်လီၤ. ဒီးမၤသးဒ်အံၤနီၤ, တၢ်ကစီၣ်တနံၤညါအံၤ Donald Trump မ့ၢ်ဂ့ၤ, အဝဲဒၣ် Dmitry တၢ်တဂၤအံၤသ့နီၤ, အဝဲဒၣ် Putin အစုစ့ၣ်နီၤ, Dmitry Peskov လၢအမ့ၢ်အိၣ်ဝဲဒၣ်လၢ Putin အစုစ့ၣ်တခီပၤမ့ၢ်နီၤ, ပှၤခံကပၤလၢမ့ၢ်တဲန့ၣ် Russia ယၤအမဲရကၤယၤန့ၣ် confirm ဝဲဒၣ်လံ လၢအဝဲဒၣ် တၢ် ပကတဲလဲၣ် Donald Trump လဲၤထီၣ်ဝဲဒၣ်လၢ office ပူၤဝံၤအလီၢ်ခံန့ၣ် Putin ကတိၤကီၢ်လိာ်သးဒီး Donald Trump န့ၣ်လီၤ. ကတိၤကီၢ်သးလၢမဲာ်တကိးမဲာ်လီၤနီၤ, တမ့ၢ်ကတိၤကီၢ်လိာ်သးလၢ phone ပူၤဘၣ်. ဘၣ်မနုၤအဃိလဲၣ်န့ၣ် အနီၢ်ကီၢ်န့ၣ် Donald Trump ဝဲဒၣ် Putin န့ၣ် တၢ်သ့ၣ်နီၣ်သးတကဲလၢၤဘၣ်လံ. တၢ်မ့ၢ်သးအဝဲသ့ၣ်ကထံၣ်လိာ်သးဆိလၢတချုးလၢအဝဲ ကထီၣ်ဆ့ၣ်နီၤဝဲဒၣ်လၢ office ပူၤဒီးတကြၢးတဘၣ်ဒံးကီၢ်ဘၣ်မ့ၢ်နီၤ. အဃိသတးန့ၣ်ဒီး အိၣ်ခိးဝဲဒၣ်တုၤလၢ ထီၣ်ဝဲဒၣ်လၢ office မ့ၢ်မးန့ၣ် ကတိၤကီၢ်လိာ်သးန့ၣ်လီၤ. ဒီးကတိၤကီၢ်လိာ်သး ဖဲလဲၣ်သီလဲၣ်, ကတိၤကီၢ်လိာ်သးအတၢ်လီၢ်ဖဲလဲၣ် ခီဒုဒီး details တအိၣ်ဝဲဒၣ်လီၤတံၢ်လီၤဆဲးဒံးဘၣ်. တတဲဖျါဘၣ် နာ်က့ဒ်လဲၣ်ဒ်န့ၣ် ကတိၤကီၢ်န့ၣ်လီၤတံၢ်လံ. ဖဲလၢအဝဲထီၣ်ဝဲဒၣ် office ပူၤလီၢ်ခံပှဲၤသီပှဲၤသီန့ၣ် ပဘၣ်အိၣ်ခိးကွၢ်ဒီးတထံၣ်ဒီးနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်ကစီၣ်ဟူဝဲဒၣ်ကယီကယီလၢအပိၢ်စၢ်န့ၣ်လီၤဂာ်လၢ Putin ကလဲၤလၢ အဝဲဒၣ် Washington, တမ့ၢ်ဝဲဒၣ်လၢ Trump ကလဲၤလီၤလၢ အဝဲဒၣ် Russia ဘၣ်. အပိၢ်စၢ်လီၤဂာ်လၢ Putin ကဟဲဝဲဒၣ်လၢ Washington ညါနီၤ. ဒီးလၢတၢ်ဂ့ၢ်န့ၣ်ဒီး အဝဲန့ၣ်ဒုးမ့ၢ်တၢ်လၢအလီၤတိၢ်လီၤဆီစ့ၢ်ကီးလၢ ပတထံၣ်ဘၣ်ကြီကြီအါအါစ့ၢ်ကီးဘၣ်နီၤ. အဝဲ Russia ကလဲၤဝဲဒၣ်ဆူ အမဲရကၤနီၤ, Putin ကလဲၤဝဲဒၣ်ဆူဟံၣ်ဝါ ဒီး ပှၤအါဂၤဒီးပတဲလဲၣ် ကထံၣ်ဝဲဒၣ်ဒီးကလီၤကမၢကမၣ်လီၤနီၤ. ဒီးဘၣ်မနုၤဃိလဲၣ် တၢ်တဘၣ်လိာ်တၢ်တဖိးဒ့လိာ်သးဘၣ်န့ၣ်န့ၣ် စးထီၣ်ဝဲဒၣ်လၢ Ukraine တၢ်ဒုးဒီး Russia န့ၣ်န့ၣ် ဒီးတဘၣ်လိာ်သးဘၣ်န့ၣ် ဖးနးညါ အဖီခိၣ်န့ၣ်ဒီး တုၤဒၣ်လဲာ်လၢ Putin မးလဲၤယီၢ်လီၤလၢအဝဲဒၣ် Washington ဒုး အဝဲန့ၣ်န့ၣ် ဘၣ်သ့ၣ်ညါလၢ တၢ်ကစီၣ်လၢ social media ပူၤ ကတြၢကတြၢ Donald Trump မၤတၢ်သ့နီၤ, မၤတၢ်သ့ဒီးကတဲသကိးတၢ်ဒီးကကျဲၤတၢ်ဒီး မ့ၢ်ကျဲၤဝဲကန့ၢ်ထဲလဲၣ်တုၤလဲၣ်န့ၣ် ဘၣ်အိၣ်ခိးကနၣ်ဒီး တထံၣ်ဒီးန့ၣ်လီၤ. အဝဲန့ၣ်န့ၣ်လၢတၢ်ကစီၣ်ပာ်ဖျါဝဲဒၣ် ဘၣ်မနုၤဃိလဲၣ် တၢ်လၢ Trump style န့ၣ်ဒီး ပသ့ၣ်ညါလီၤနီၤ, ပလိၣ်ဘၣ်တဲအါဘၣ် အဝဲန့ၣ် မ့မ့ၢ်အဝဲန့ၣ် အဂ့ၤခဲလၢာ်လီၤ ကမၣ်နီၣ်ထံၣ်ဘၣ် အမ့ၢ်ကမၣ် ပှၤမ့ၢ်တဲအီၤဒုးတဲဝဲလၢ ပှၤတဲဟးဂီၤသးမံၤ ပှၤတဲအၢသးနီၤ, မ့မ့ၢ်ပှၤဝဲန့ၣ် မ့ၢ်ပှၤကမၣ်တုၤလဲၣ်တုၤလီၤသ့ၣ်ညါ အဝဲတဲတထံၣ်န့ၣ် နကနၣ်န့ၣ် လီၤပျံၤလီၤဖုးတုၤလၢပှၤက့ၤမၤ fact check ဟီဒီး အတမ့ၢ်ဒ်သိးအတဲဝဲစ့ၢ်ကီးဘၣ် အန့ၣ်န့ၣ်နီၤ. ဒီးအဝဲ ဖဲဖဲန့ၣ် အဝဲတိၢ်ကီၢ်လိာ်သးန့ၣ်ဒီး ဒ်သိးပတဲန့ၣ် ကတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢတၢ်ကမၤဝံၤဝဲဒၣ်တၢ်ဒုးလၢ Russia ဒီး Ukraine န့ၣ်လီၤ. ဒီးတၢ်မၤဝံၤဒၣ်တၢ်ဒုးလၢ Russia ဒီး Ukraine လၢစီၢ်နီၤခိၣ်န့ၣ် တမူတကိးသ့ၣ် ပတဲတ့ၢ်လၢအဂ့ၢ်ထီဘိလီၤ. Ukraine တၢ်လိၣ်ဘၣ် Russia တၢ်လိၣ်ဘၣ် Ukraine လိၣ်ဘၣ်တၢ် Russia တူၢ်လိာ်တသ့, Russia လိၣ်ဘၣ်တၢ် Ukraine တူၢ်လိာ်တသ့နီၤ. Ukraine တဘၣ်နုာ်လၢ NATO ဘၣ်, အဝဲဒၣ် Ukraine Russia တဲဝဲဒၣ် Ukraine တကဘၣ်နုာ်ဒီးကဘၣ်နုာ်လီၤ. ခံမံၤတမံၤ အဂၤတမံၤအီၤဒ်န့ၣ် အဝဲ Ukraine အီၤဒ်န့ၣ် တဲဝဲဒၣ် Russia န့ၣ်လၢမ့ၢ်အဲၣ်ဒိးမၤဝံၤတၢ်ဒုးန့ၣ် အဝဲဒၣ်နကဘၣ်ထုးဝဲဒၣ်နသုးခဲလၢာ်နီၤ, စးထီၣ်လၢအဝဲ Crimea လၢ 2014 န့ၣ် လဲၤဟံးဝဲဒၣ် Crimea န့ၣ် အဃိန့ၣ် တၢ်ကဲန့ၣ်ဒီး Putin တူၢ်လိာ်တသ့စ့ၢ်ဘၣ်. အဃိန့ၣ် ကီသံခဲသံဒိၣ်မး ဒီးလၢယါန့ၣ်နီၤ အဝဲဒၣ် Trump န့ၣ် အိၣ်ဝဲဒၣ်ဒီးအပှၤခံဖု ဒ်သိးပတဲန့ၣ် အဝဲတဖုလၢပျဲလီၤဝဲကျဲၤတၢ်လၢတၢ်ဘၢၣ်စၢၤန့ၣ် အဝဲဒ့ခံဝဲဒၣ်လၢ Ukraine ဘၣ်သူၣ်ဘၣ်သးဝဲဒၣ်လၢ အဝဲဒၣ် Trump န့ၣ် က choose ဝဲဒၣ်လၢ Ukraine ဒီးလၢအဝဲတဖုန့ၣ်န့ၣ် ဒ့ခံဝဲဒၣ်လၢ Russia ဘၣ်သူၣ်ဘၣ်သးဝဲဒၣ်လၢ Trump န့ၣ် က choose ဝဲဒၣ်လၢ Russia နီၤ. ဒီးဒ်လဲၣ်ဒ်လဲၣ်ဒီး ခဲကဲအံၤဒီး Trump ဟီဒုဒီး ကဘၣ်မၤဝဲဒၣ်ဒ်လဲၣ် ပဘၣ်အိၣ်ခိးကနၣ် မ့ၢ်တၢ်လၢလီၤ စိတ်ဝင်စား စ့ၢ်ကီးမ့ၢ်နီၤ. ဒီးအဝဲမ့ၢ်ကအိၣ်တၢ်ဘၢၣ်စၢၤ မ့ၢ်အက choose ဖဲလဲၣ်တပၤလဲၣ်ဟီဒုဒီး ပဘၣ်အိၣ်ခိးကွၢ်တထံၣ်ဒီး အန့ၣ်တကပၤလၢ Trump အတၢ်ရဲၣ်တၢ်ကျဲၤလၢပတဲဝဲဒၣ်လၢခဲကအုမ့ၢ်နီၤ. ဒီးဖဲဖဲန့ၣ်ဒီး ပတဲတ့ၢ်မးလၢအပူၤကွံာ်ခံသီန့ၣ် Zelensky န့ၣ် ဒိး interview အသးလၢအမဲရကၤတၢ်ကစီၣ်သန့ဒီးတဲဝဲဒၣ်လၢ တၢ်ကတိၤတခါ တဲဝဲဒၣ်ကတိၤလၢ ဒ်လဲၣ်ဒ်လဲၣ်မ့ၢ်နီၤ အသ့ၣ်ညါဝဲဒၣ်လၢ Trump န့ၣ် အိၣ်ဒီးတၢ်ရဲၣ်တၢ်ကျဲၤမနုၤမတၤ ဘၣ်ဆၣ်န့ၣ်လၢ လီၢ်ခံကတၢၢ် အဝဲတဲဝဲတၢ်ကတိၤတထံၣ်လီၤလၢ Trump န့ၣ် ဒ်သိးလၢ သးမုၢ်လၢ်ဝဲ သးဆၢမုၢ်လၢ်ဝဲလၢ Trump န့ၣ် Donald Trump န့ၣ် သုတလဲၤဆှၢဃီၤဝဲဒၣ် Ukraine ဆူ Russia စုပူၤန့ၣ်လီၤ. အဝဲန့ၣ်ယိယိဖိလီၤ ယိယိဖိနာ်က့ဒီး မ့ၢ်တဲဒီး ကနၣ်ထွဲခံဒီးလီၤသးကညီၤက့ၤ လၢအကျိၤအကျဲန့ၣ် ဒ်သိးပတဲန့ၣ် တၢ်လၢတၢ်ဃ့ negotiation န့ၣ် နဘၣ်တီၣ်ထီၣ်ဃာ် မ့ၢ်ဒိၣ်ဒိၣ်မ့ၢ်ထီထီနီၤ ဘၣ်သ့ၣ်သ့ၣ်နတီၣ်တီၣ်ဖးဒိၣ်မးန့ၣ် ပှၤကမၢနစိာ်လီၤတခါတခါခါန့ၣ် နတၢ်ကအိၣ်တ့ၢ်ဖုၣ်ကိာ်လီၤ. ဘၣ်ဆၣ်သနာ်က့ဒီး လၢလီၢ်ခံဒီး Ukraine န့ၣ် အသ့ၣ်ညါလီၤသးလၢအဝဲ ပကတဲလဲၣ် အဝဲတအဲၣ်ဒိးပာ်ဖျါတၢ်ဂံၢ်စၢ်စ့ၢ်ကီးဘၣ်နီၤ. အ choice အဝဲဒၣ်အ option လၢအဂီၢ်တအိၣ်အါဘၣ်သနာ်က့န့ၣ် အကတၢၢ်န့ၣ် မုၢ်လၢ်စ့ၢ်ကီးဝဲဒၣ်လၢ Trump န့ၣ် မ်သုတလဲၤဆါလီၤအီၣ်ဝဲဒၣ်မ့ၢ်ဂ့ၤ လဲၤဆှၢလီၤဝဲဒၣ် ပှၤ Ukraine ပမ့ၢ်တဲ Ukraine တမ့ၢ်ထဲ Zelenskyy ဘၣ်မ့ၢ်နီၤ Ukraine ထံဖိကီၢ်ဖိ Ukraine အကီၢ်န့ၣ် ဆှၢဃီၤဝဲဒၣ်ဆူ အဝဲဒၣ် Russia စုပူၤန့ၣ် AACC တဂ့ၤမ့ၢ်နီၤ အဝဲမုၢ်လၢ်စ့ၢ်ကီးဝဲဒၣ်ကဲန့ၣ်လီၤ. ဒီးတဲလဲၤတဲက့ၤဒီးအကတၢၢ်န့ၣ်ဒီး အဝဲ ဘၣ်ဃ့ကညးဒီးဘၣ်ဃ့သးစၢၤဒီးလၢပဒိသူၣ်ဒိသးစ့ၢ်ကီးမ့ၢ်နီၤ. သနာ်က့ဒီးပဘၣ်အိၣ်ခိးကွၢ်ဒံး Trump ဒီးပှၤအီၣ်ခံဖုအဃိန့ၣ် ပှၤကဒ့ခံဖဲလဲၣ်တပၤလဲၣ်. သနာ်က့ဒီးတၢ်ကစီၣ်တဲဝဲဒၣ်ဒ်သိးလၢပှၤ expert ပှၤလၢအနုာ်ပ့ၢ်နၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ် တၢ်ဂ့ၢ်ကအိၣ်ဝဲဒၣ်ကပိာ်ထွဲထီၣ်ခံတဘျုးမံၤလၢ ကဒုးအိၣ်ထီၣ်ဝဲဒၣ်ပှၤခံဖုလၢကမၤဝံၤဒၣ်တၢ်ဒုးန့ၣ်လီၤ. နီၣ်ဂံၢ်တၢကမျၢၢ်ဖိလၢ Ukraine ကမျၢၢ်ဖိလၢ Ukraine န့ၣ် မ့ၢ်သူၣ်လီၤဘှံးသးလီၤဘှံးလံဧါ. ဘၣ်ဆၣ်သနာ်က့ခဲန့ၣ် Trump တၢ်ကဆီၣ်သနံးဝဲဒၣ် Zelenskyy န့ၣ် Ukraine ထံဖိကီၢ်ဖိတစှၤဘၣ်လၢကွၢ်စူၣ်ဝဲဒၣ်ကီၢ်ခိၣ် Zelenskyy ခဲဂၤမ့ၢ် ကပျဲညီ Donald Trump ဆဲးအီၤလၢထးန့ၣ် တပှၢ်တၢၢ် ကမၤညီဒ်သိး Donald Trump တဲတပှၢ်တၢၢ်အဃိန့ၣ် Ukraine ထံဖိကီၢ်ဖိကမျၢၢ်ဒီဒူၣ် တမ့ၢ်ခ့မ့ၢ်တပ့ၤဘၣ်နီၤ. သနာ်က့ဒီးတၢ်ဒုးယံာ်ထီၣ်ယံာ်ထီၣ်ယံာ်ထီၣ်ဘျီဒ်န့ၣ် က့ဒီးလၢ ဂ့ၢ်ဒီးလီၤစၢ် သုးဒီးသံ ကမျၢၢ်နာ်က့ဒီးဂံၢ်ဘါကလီၤစၢ်အဖီခိၣ်န့ၣ်ဒီး တၢ်ကသ့ဝဲဒၣ်အနးသ့သ့နီၤ လၢအဝဲဒၣ် Zelenskyy Ukraine အကီၢ်ခိၣ်ခဲတဂၤအံၤန့ၣ် ကမျၢၢ်ဖိမၤပ့ၢ်လၢၤဘၣ် မၤထီၣ်ကွၢ်ကီၢ်ခိၣ်လၢအသီတဂၤ ကီၢ်ခိၣ်မ့ၢ်ထီၣ်လၢအသီတဂၤဒီး မ့ၢ်အဝဲ ဒုးတၢ်ရဲၣ်တၢ်ကျဲၤက့ၤဟဲလၢအသီတမံၤမံၤဧါ တဘိဘိအကဒံကဒါမ့ၢ်နီၤ. အဝဲန့ၣ်တထံၣ်ကကဲထီၣ်သးသ့သ့ ဒီးအဂၤတထံၣ်န့ၣ် ဒ်သိးပတဲန့ၣ် Ukraine န့ၣ် ကဘၣ်ဟ့ၣ်ရှူ ကဘၣ်ဟ့ၣ်ရှူ အဝဲန့ၣ်ဒီး Russia ကနၢၤ ဒီးအဂၤတထံၣ်အီၤဒ်န့ၣ် အဝဲဒၣ် Russia ကဘၣ်ဟ့ၣ်ရှူ Ukraine ကနၢၤ အဃိန့ၣ် ကဟဲဒံးဝဲဒၣ်အမျိုးမျိုး ဒီကလုာ် ဒီဒူၣ်ဒီထၢဒံး ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်န့ၣ် အဝဲတၢ်လၢပဘၣ်ပာ်သူၣ်ပာ်သးန့ၣ် Donald Trump န့ၣ် ဘၣ်ဃးလၢတၢ် negotiation ဒီးပှၤတဂၤတဂၤ ပှၤတဖုတဖုတကီၢ်တဘ့ၣ်ဘ့ၣ်န့ၣ် အဝဲတၢ်လဲၤခီဖျိအိၣ်ဒီဒူၣ် အမၤဝဲဒၣ်သ့မး ဒီးအဝဲန့ၣ်တ့ထီၣ်ဝဲဒၣ် drama တသ့သ့ မၤဝဲအတၢ်ကဲထီၣ်တုၤလဲၣ် တၢ်ကဲထီၣ်တုၤလီၤ ဒီးအတၢ်ကကဲထီၣ်ပှဲၤနံၣ်အဆၢကတီၢ်ဖဲလဲၣ်နာ်က့ဒီး ပတသ့ၣ်ညါဘၣ် သနာ်က့န့ၣ် အဝဲန့ၣ် အဝဲမၤသးဒ်သိးလၢပှၤကစ့ၣ်ဝင်စားအီၤ တၢ်ပှၤမံၤဒိၣ်မ့ၢ်နီၤ တၢ်လၢပှၤမံၤဒိၣ်န့ၣ် ကတဲမတၤလဲၣ်န့ၣ် ပှၤနာ်အီၤခဲလၢာ်လီၤ. အကမၤမနုၤလဲၣ်န့ၣ် ပှၤပိာ်အခံလီၤ. ပှၤထံၣ်လီၤလၢပှၤမ့ၢ် follow အီၤသ့ၣ်တဖၣ်န့ၣ်မ့ၢ် နမ့ၢ်က့ၤကွၢ်က့ၤမ့ၢ်နီၤ ဒီးအဝဲ ပကတဲလဲၣ် Trump ဟီဒ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်နီၤ အဝဲကတဲဒၣ်ဒီး Ukraine မ့ၢ်ဂ့ၤ အဝဲကတဲဒၣ်ဒီး Russia မ့ၢ်ဂ့ၤ အဝဲကတဲဒၣ်ဒီးတရူးမ့ၢ်ဂ့ၤ အကတဲဒၣ်ပှၤတဂၤလၢ်န့ၣ် နီၣ်ဂံၢ်တၢလၢအခိၣ်နူာ်ပူၤန့ၣ် အဝဲဒၣ် credit အကမၤတၢ်မနုၤန့ၣ် ဘၣ်မ့ၢ်တၢ်ဘၣ်ဘျုးဘၣ်ဖှိၣ်ဟဲက့ၤဒါလၢအအိၣ်က့ၤ ဟဲက့ၤလၢအအိၣ်ဝဲတမၤဘၣ် အဝဲန့ၣ် အဆှၣ်မး တမၤဘၣ် တမၤထဲတမ့ၢ် offer တခီလဲၤလိာ်တမ့ၢ်ဘၣ်နီၤ offer လဲၤလိာ်တမ့ၢ်ဘၣ် ယတဲနၤကဲအံၤ okay နကမၤကဲအံၤ မ့ၢ်ကဲယကန့ၢ်ဘၣ်မတၤလီၤ အဝဲကလဲၤတဲဒီး Russia ယတဲနၤကဲအံၤ နမ့ၢ်တမၤဝဲန့ၣ် နကဘၣ်ကဲအံၤ နမ့ၢ်မၤဟီဒ်န့ၣ် ယဲယကန့ၢ်ဘၣ်တၢ်မနုၤလီၤ. အဃိသတးန့ၣ် တၢ်ခဲလၢာ်ခဲဆ့လၢအဝဲကမၤဝဲဒၣ်န့ၣ် အဘၣ်ကွၢ်ဝဲ ဝးဝး ကတဲ Ukraine မ့ၢ်ဂ့ၤ ကတဲ Russia မ့ၢ်ဂ့ၤ ကမၤဝံၤတၢ်ဒုးမ့ၢ်ဂ့ၤန့ၣ် တၢ်ဟဲက့ၤခိၣ်ခံလၢအအိၣ်န့ၣ် ကဘၣ်အိၣ် အမ့ၢ်တအိၣ်ဘၣ်န့ၣ် အဝဲအတမၤဝဲဘၣ် အဝဲန့ၣ်တၢ်လၢ အကဲဝဲဒၣ် mindset of Donald Trump မ့ၢ်နီၤ အဝဲထီဘိလီၤ မ့ၢ်ဘၣ်ဃးလၢ negotiation န့ၣ် ယတဲယမၤလၢကျဲၤလံဒုး တၢ်လၢယဂီၢ်ဒီးကဘၣ်ဟဲက့ၤဝဲတမံၤမံၤသ့နီၤ ဟဲက့ၤလၢကၠံဒုးတမ့ၢ်ဘၣ် ပတဲလၢဟဲက့ၤလၢကၠံခဲလၢာ်တမ့ၢ်ဘၣ် အဝဲမၤမ့ၢ်ကဲထီၣ်န့ၣ် အမံၤကဒိၣ်ထီၣ်မ့ၢ်ယၤ ပှၤမၤတသ့ အဝဲမၤသ့ အမံၤတဖျၢၣ်န့ၣ် ပိၢ်မးမးလီၤ ဂ့ၤမးမးလီၤ အဃိန့ၣ် အဝဲလီၢ်ကီဝဲက့ၤ တၢ်တခါန့ၣ် အဃိန့ၣ် မၤဝဲအဂ့ၤကတၢၢ်ဒီးကမၤဝဲဒၣ်မ့ၢ်နီၤ ကမၤဝဲဒၣ်လီၤ အဝဲန့ၣ်န့ၣ်လၢတၢ်ကစီၣ်တဲဘၣ်ပှၤနီၤ ဒီးဖဲန့ၣ်န့ၣ် အဝဲ ပကတဲဝဲဒၣ်လၢတၢ်မၤစၢၤ အဝဲပတဲဝဲဒၣ်တကပၤလၢ Trump မ့ၢ်ထီၣ်န့ၣ် ကမၤဝဲဒၣ်ဒ်အံၤဒ်အံၤ ကမၤဝံၤတၢ်ဒုးလဲၤလိၤလီၤနီၤ ဘၣ်ဆၣ်သနာ်က့န့ၣ် မူတကိးသ့ၣ် Trump န့ၣ် အတကပၢတၢ်လွံၢ်နံၣ်လီၤ. မ့ၢ် Ukraine န့ၣ် လၢ option တအိၣ်ဘၣ်အဖီခိၣ်ဒီး လွံၢ်နံၣ်တီၢ်ပူၤန့ၣ် okay နတဲဝဲဒၣ် မၤ NATO တဂ့ၤ လၢနံၣ် 20 တီၢ်ပူၤ ဘၣ်မနုၤဃိလဲၣ် တၢ်အုၣ်ကီၤသးထံကီၢ်လၢအအုၣ်လီၤသးစဲလီၤမံၤစဲလီၤသၣ်န့ၣ် ဝါ မ့ၢ် Donald Trump နာ်အီၤ Ukraine ကဘူးဧါ, Donald Trump နာ်အီၤ Russia ကဘူးဧါ, မ့ၢ် Russia နာ်အီၤ Donald Trump ကဘူးဧါ, Russia ကနာ်အီၤဝဲဒၣ် Ukraine ကဘူးဧါ, တၢ်သ့ၣ်တဖၣ်န့ၣ် ကပိာ်ထွဲထီၣ်ခံဒီဒူၣ်ဒီထၢတညီဘၣ် မူခိၣ်သ့ၣ်, ဘၣ်မနုၤဃိလဲၣ် မ့ၢ်ဘၣ်ဃးလၢပှၤမၤဝဲဒၣ်တၢ်ဒုး ပှၤ freeze ကးဝဲဒၣ်တၢ်ဒုးသ့ၣ်တဖၣ်န့ၣ်န့ၣ် မ့ၢ်ဒၣ်ပှၤထိၣ်လီၤသကၤဝဲဒၣ်တၢ်ဒုးလီၤ. Trump တၢ်လွံၢ်နံၣ်ဝံၤလီၢ်ခံန့ၣ်မး မနုၤကမၤအသးလီၤ ဘၣ်ဆိကမိၣ်ဒံး. အဃိသတးန့ၣ်ဒီး အဝဲပကတဲဝဲဒၣ်ကလဲၣ်လၢ Trump လွံၢ်နံၣ်လီၤ ပၢတၢ်နီၤ ပၢတၢ်လွံၢ်နံၣ်လီၤ အဖၢမုၢ်န့ၣ် Zelenskyy ကမၤဘၣ်ဖုးဝဲဒၣ် okay, no NATO 20 years နီၤ 20 တမၤဘၣ် ဒီးအဝဲန့ၣ်န့ၣ် Russia သးကခုၣ်လီၤ ဘၣ်ဆၣ်သနာ်က့န့ၣ် လွံၢ်နံၣ်ဝံၤလီၢ်ခံန့ၣ် you never know နီၤ ပတသ့ၣ်ညါဘၣ်. ဟဲထီၣ်ဒီးလၢသီဖုလဲၤဒီးလၢမ့ၢ်လီၤ Ukraine ကဘၣ်ကဲ NATO လီၤ မနုၤ ပြဿနာသ့ၣ်တဖၣ်န့ၣ် ကတၢၢ်ကတၢၢ်တသ့ဘၣ် တဂၤတဂၤနာ်အီၤလိာ်သးတဘူၣ်ဘၣ်. နကွၢ်ကၠူၣ် ယၤကွၢ်ကၠူၣ်ဒီးခဲခဲန့ၣ် ပှၤကွၢ်ကၠူၣ်စ့ၢ်ကီးဝဲဒၣ်လၢ ခဲခဲန့ၣ် Trump ဒီးအဝဲဒၣ် Putin ကထံၣ်လိာ်သးန့ၣ် မ့ၢ်ဝံၤဒီး Trump ကထံၣ်လိာ်သးဒီး Zelenskyy ဒံး Trump ကထံၣ်လိာ်သးဒီးတရူးဒံး အတၢ်တဝံၤဘၣ် ဘၣ်မနုၤဃိလၢအဝဲဘၣ်ပီၢ်စးထီၣ်မၤတၢ်ဖံးတၢ်မၤလီၤ. ဘၣ်မနုၤအဃိလၢခီၣ်ထံးအကစၢ်တဲဝဲဒၣ် 24 နၣ်ရံၣ်စီၤနီၢ်ခိၣ်ဝံၤဒီး နာ်က့ခဲဃ့အါထီၣ်ကဒီးဝဲဒၣ် တၢ်ဆၢကတီၢ် 6 လါမ့ၢ်နီၤ ဒ်သိးပတဲတ့ၢ်မဟါကအုန့ၣ် ဒီးလၢယါန့ၣ် အန့ၣ်တဖုလၢ Trump ကမၤတၢ် အဃိန့ၣ် မ့ၢ်တၢ်လၢအဘၣ်သူၣ်ဘၣ်သးဝဲဒၣ် Russia အသးဒိၣ်မးနီၤ Putin အသးမ့ၢ်ဂ့ၤ Dmitry အသးမ့ၢ်ဂ့ၤနီၤ Russia ပဒိၣ်ပပှၢ်သ့ၣ်တဖၣ်န့ၣ် အသးဒိၣ်မးလၢ Trump န့ၣ် မၤတၢ်သ့မၤတၢ်ဘၣ်မၤတၢ်ဂ့ၤကျဲၤတၢ်သ့နီၤ တဒ်သိး Joe Biden ဘၣ် တဲဝဲဒၣ်နီၤ ဖဲန့ၣ် Dmitry တဲဝဲဒၣ်လံ ပာ်ဒ့ၣ်ပာ်ကမၣ်ဒီး Joe Biden လံ တၢ်တဒ်သိး Donald Trump ဘၣ် တဒ်သိးဝဲဒၣ် Joe Biden ဘၣ် sorry တဒ်သိးဘၣ်ဒီးလီၤတံၢ်လံ တဒ်သိးဘၣ်ကလဲၣ် တဲဝဲဒၣ်မ့မ့ၢ်လၢ Democrat နီၤ Joe Biden တရၢန့ၣ် ဆှၢလဲၤလူၤ တၢ်စုတၢ်ဝဲၤ တၢ်ကဲကဲန့ၣ် တမ့ၢ် Russia အဲၣ်ဝဲ တၢ်ပကဒုးဖျိး Ukraine ဒီး Ukraine ဒီး မ့ၢ်ထဲကစၢ်တဂၤဒီး အဟူးဝဲၢ်န့ၣ်က့ဘၣ်မ့ၢ်ယါအဃိန့ၣ် တၢ်မၤစၢၤသ့ၣ်တဖၣ်ဟဲလၢလိၤအဃိန့ၣ် တၢ်တမ့ၢ်တၢ်လၢအဘၣ်ဝဲဒၣ် Russia အသးဘၣ် တကပၤလၢ Putin ဟီဒုး အဝဲလၢ Trump ဟီဒုးကမၤပတုာ်ခဲလၢာ် မ့ၢ်တကနၣ်က့မနုၤမတၤနီၤ မၤဝံၤမနုၤမတၤန့ၣ် ဒ်သ့ၣ်တဖၣ်န့ၣ် negotiation ကဟဲသ့ၣ်တဖၣ်န့ၣ် ဒိၣ်ဒိၣ်ထီကီကီခဲ ဘၣ်ဆၣ်သနာ်က့ ပမ့ၢ်ကွၢ်ဝဲဒၣ်လၢခဲခဲအံၤလၢအဝဲ အဝဲဒၣ် Joe Biden အတၢ်ရဲၣ်တၢ်ကျဲၤဃီဒီး ကဆဲးလဲၤဝဲဒၣ် ဒီးကလဲၤဝဲဒၣ်တုၤဖဲအကတၢၢ် ဒီးခဲခဲန့ၣ် Lloyd Austin လဲၤလီၤအိၣ်ဖှိၣ်ဝဲဒၣ်လၢ Germany ဝံၤလံ ပကတဲအသးဟဲကအု ဒီးခဲခဲပကတဲဝဲဒၣ်လၢအဝဲ Russia ပာ်ဒ့ၣ်ပာ်ကမၣ်ဝဲဒၣ်လၢ အပာ်ဒ့ၣ်ပာ်ကမၣ်ဝဲဒၣ် Joe Biden န့ၣ်မ့ၢ်နီၤ တဒ်သိး Trump ဘၣ် တဲဝဲဒၣ် လ့ၣ်တဖုန့ၣ်န့ၣ် ဆှၢလဲၤလိာ် တဲဝဲဒၣ် ဟ့ၣ်လီၤက့ ဆှၢလီၤတၢ်စုတၢ်ဝဲၤ တကတၢၢ်တကတၢၢ်နီတဘျီ ဒ်သိးတၢ်ဒုးန့ၣ်တဝံၤဘၣ်မ့ၢ်နီၤ ဒီးအဝဲမ့ၢ်မၤဝဲကဲန့ၣ်တတံၤဒီး Russia နာ်က့ဒုးဝဲတဝံၤလၢၤနီတဘျီဘၣ် Ukraine နာ်က့ အဂံၢ်ဆူၣ်တခီနးနးလီၤအဃိန့ၣ် အဝဲတၢ်တဘၣ်သးဝဲဒၣ်အီၤဘၣ်မ့ၢ်နီၤ အဃိန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ Joe Biden န့ၣ် တကျၢၤတကျါဘၣ် မ့ၢ်ဝဲဒၣ်ပှၤလၢကဒုးအိၣ်ထီၣ်တၢ်စုတၢ်ပျၢ်ဒီးကစံၣ်လီၤလီၤန့ၣ် တဲဝဲဒၣ် ကပာ်တ့ၢ်ဝဲဒၣ်တၢ်စုတၢ်ပျၢ်သ့ၣ်တဖၣ်န့ၣ်လၢ Russia ဒီး Ukraine အဘၢၣ်စၢၤဒ် စံးတၢ်န့ၣ် အဝဲဒၣ် Lloyd Austin ကၠီညါလီၤဝဲဒၣ်လံ US dollar အကကွဲၢ် 500 ဒီးကဟ့ၣ်ဝဲဒၣ်အစဲၤခံကတၢၢ် January အလၢာ် တလါညါအလၢာ်လီၤ. ကပာ်ဃုာ်ဝဲဒၣ်ဒီးကဘီယူၤ F-16 ဒံး ဒီးကါထဲးတၢ်စုတၢ်ဝဲၤလၢအဃၢၤဒီဒူၣ်ဒီထၢတဘျုးမံၤမ့ၢ်နီၤ တၢ်ကကွဲၢ် 500 ညါန့ၣ် ဆိကမိၣ်ဝဲမ့ၢ်နီၤ အဝဲန့ၣ်လၢတချုးလၢပတဲဒ်မး Lloyd Austin အတၢ်ကတၢၢ်တဘျီ လၢအဝဲသ့ၣ်အိၣ်ဒီးတၢ်စိတၢ်ကမီၤတီၣ်ထီၣ်ကျိၣ်စ့လၢကမၤစၢၤဒၣ် Ukraine အဃိန့ၣ် တၢ်တဝီညါအံၤန့ၣ် အဝဲန့ၣ်န့ၣ် ဒီးအါန့ၢ်အန့ၣ်န့ၣ် ဘၣ်မနုၤဃိလၢ Russia တဲဝဲဒၣ်လၢ Joe Biden ကပာ်တ့ၢ်ဝဲဒၣ်တၢ်စုတၢ်ပျၢ်သ့ၣ်တဖၣ်လၢ အီၤဒီး Ukraine အဘၢၣ်စၢၤတချုးလၢအစံၣ်လီၤဝဲဒၣ်ဘၣ်လဲၣ်န့ၣ် အကတၢၢ်တဝီန့ၣ် အမဲရကၤက sanction ဖးဒိၣ်ဝဲဒၣ် Russia တဝီကဒီး ပကကနၣ်စ့ၢ်ဝဲမ့ၢ်မနုၤမတၤလဲၣ်. ဘၣ်မနုၤဃိလၢအဝဲသ့ၣ်အိၣ်ဝဲတၢ်ရဲၣ်ကျဲၤတၢ်တဲသကိးပၢၢ်တၢ်ပီၣ်သကိးတၢ်အိၣ်ဖှိၣ်အိၣ်တံၤ တၢ်ဂ့ၢ်မ့မ့ၢ်လၢက့အကကွဲၢ် 500 န့ၣ်ဒုးလီၤတံၢ်လံ ဒီးကဟ့ၣ်ဝဲဒၣ်စဲၤခံကတၢၢ် January လၢာ်လီၤ ကပာ်ဃုာ်ဝဲဒၣ်ဒီးကဘီယူၤ F-16 န့ၣ် ကဘီယူၤ F-16 တနီၤ ကါထဲးသ့ၣ်တဖၣ်ဒ်သိးပတဲန့ၣ်မ့ၢ်နီၤ အဝဲန့ၣ်တကပၤလၢပထံၣ်ဝဲဒၣ် Joe Biden အတၢ်လဲၤဒီး Trump အတၢ်လဲၤအီၤဒ်န့ၣ် တဒ်သိးလီၤသးဘၣ် ဒ်သိးပတဲန့ၣ် တၢ်ပဒိၣ်တဖုဖုဒီး party တဖုဖုန့ၣ် အလဲၤတၢ်ကျဲတဒ်သိးဘၣ်မ့ၢ်နီၤ မၤဒ်သိးလၢ Trump အီၤဒ်မၤသးဖူလဲၣ်ဝဲဒၣ် Putin အသးဒီးသ့က့ၤန့ၣ် ဖူလဲၣ်နာ်က့အဆါက့ၤ တၢ်ခဲလၢာ်န့ၣ် benefit ကဘၣ်ဟဲက့ၤလၢအအိၣ်က့ၤ တမ့ၢ်လၢ မၤတမှံတမ့ၢ်စ့ၢ်ကီးဘၣ် တၢ်လၢ Trump န့ၣ် အတၢ်လၢအိၣ်တမံၤဒၣ်ဝဲက့ၤ အဝဲတလဲၤ အဝဲရ့ဒီးဒုၣ်ဒါနာ်က့ တမ့ၢ်လၢအနာ်ဒုၣ်ဒါဒီးပိာ်ဒုၣ်ဒါခံတမ့ၢ်ဘၣ်အဆါ အဝဲမၤဝဲဒၣ်ဒ်သိးလၢ အဝဲအမံၤကဒိၣ်သၣ်ကဒိၣ်ထီၣ်လၢ social media အဝဲဒၣ်ပှၤကဟ့ၣ်ဝဲဒၣ် ပှၤက concentrate ဝဲဒၣ်လၢအီၤ တၢ်လၢပှၤမၤတသ့မၤ မၤဒ်မၤမၤမၤဒီးကွၢ်ဝဲ ပကကွၢ်ဒံး ဒီးလၢအဝဲ တၢ်ဂ့ၢ်တခါအံၤလၢဘၣ်ဃးဝဲဒၣ်လၢ Trump အတၢ်လဲၤဒီး Joe Biden အတၢ်လဲၤဒီး Joe Biden ကမၤဖးဒိၣ်ဝဲဒၣ် Russia အကတၢၢ်တဝီလၢက sanction ဖးဒိၣ်ဝဲဒၣ် ဒီးမၤပာ်တ့ၢ်ဝဲဒၣ်တၢ်မၤစၢၤက့တလိၣ်အဝဲအံၤန့ၣ် မ့ၢ်တၢ်လၢ အဝဲဒၣ် Russia ပဒိၣ်ပပှၢ် Dmitry သးထီၣ်တၢ်ဒီးတဲဝဲဒၣ် Joe Biden ဆဲးဆါဘျါဘျါန့ၣ်လီၤ. အန့ၣ်တကပၤတခါလၢပထံၣ်ဘၣ်ဝဲဒၣ် ဒီးတၢ်မၤစၢၤဟီဒ်န့ၣ် တမူတကိးသ့ၣ်နီၤ အတမ့ၢ်ဝဲဒၣ်ထဲလၢ အဝဲ အမဲရကၤဘၣ် ဒီးတနံၤညါအံၤစ့ၢ်ကီးနီၤ ယကွၢ်လီၤတၢ်ကစီၣ်မုၢ်ကအပူၤကွံာ်စၢ်နၣ်ရံၣ် ယထံၣ်ဝဲဒၣ်လၢ Okay နီၤ ဖဲဖဲအံၤဒုး Canada နီၤ အဝဲန့ၣ် The Kyiv Independent ပာ်ဖျါဝဲဒၣ်တၢ်ကစီၣ်လၢဖဲဖဲအံၤနီၤ အဝဲ The Kyiv Independent ပာ်ဖျါဝဲဒၣ်တၢ်ကစီၣ်န့ၣ်လၢ Canada နီၤ အဝဲကဟ့ၣ်ဝဲဒၣ်တၢ်မၤစၢၤဆူ Ukraine military န့ၣ် dollar အကကွဲၢ် 300 အကကွဲၢ် 305 မ့ၢ်နီၤ 305 ကကွဲၢ် million လၢ military လၢ assistance လၢ Ukraine အဂီၢ်န့ၣ်လီၤ. ဒီးတဲလီၤဝဲဒၣ်ဖဲ January အသီ 11 နံၤညါအံၤ လၢ Ottawa န့ၣ်လီၤ. တဲဝဲဒၣ်ခီဖျိလၢအဝဲဒၣ် Olena Olena နီၤ Olena န့ၣ် အမ့ၢ်ဝဲဒၣ် အဝဲ defense Canada defense minister မ့ၢ်နီၤ အမံၤဝဲဒၣ်လၢ Bill Blair န့ၣ်လီၤ. အဝဲကြေညာလီၤဝဲဒၣ်စ့ၢ်ကီး ဒီးပမ့ၢ်တဲလၢစ့တခါအံၤန့ၣ် စ့နီၣ်ဂံၢ်တခါအံၤဟီဒ်န့ၣ် အဝဲ အကဲဝဲဒၣ် 3.1 no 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 စ့တခါအံၤဟီဒ်န့ၣ် အကဲဝဲဒၣ်လၢအမဲရကၤစ့မ့ၢ်နီၤ မ့ၢ်က့ၤဒွးလၢအဝဲ Canada စ့ဒ်ဒီး အဝဲကအါန့ၢ်ဒံးဝဲဒၣ်န့ၣ်ဒ်နီၣ်ဂံၢ်န့ၣ်မ့ၢ်နီၤ တခီမ့ၢ်လၢတခီမ့ၢ်နာ်က့န့ၣ် Canada နာ်က့န့ၣ် ကစုကစၢ်တသီၣ်တသဲနာ်က့န့ၣ်နီၤ မၤစၢၤဝဲဒၣ် Ukraine န့ၣ် တစှၤလံစ့ၢ်ကီးဘၣ်နီၤ တခီမ့ၢ်လၢ February တၢ်ဒုးစးထီၣ်ဝဲဒၣ်လၢ 24 သီ 2022 နီၤ အဝဲဒၣ် Russia လဲၤ invade ဝဲဒၣ် Ukraine န့ၣ် တုၤဝဲဒၣ်လၢခဲခဲအံၤန့ၣ် တဲဝဲဒၣ်လၢ Canada န့ၣ် မၤစၢၤလံဝဲဒၣ် Ukraine န့ၣ် ထီၣ်ဘးလံစ့ၢ်ကီးဝဲဒၣ် 3.1 billion အန့ၣ် US dollar မ့မ့ၢ်လၢ Canada က့န့ၣ် 4.5 billion လံန့ၣ်လီၤ. အဝဲဘၣ်ဃးလၢသုးတခီပၤတၢ်ဒုးတၢ်ယၤ တၢ်စုတၢ်ဝဲၤတၢ်လိၣ်တၢ်လဲၤသ့ၣ်တဖၣ်န့ၣ်လီၤ. အဝဲတခါလၢပနၢ်ဟူဘၣ် စ့ၢ်ကီးလၢ Canada နာ်က့ မၤစၢၤက့ၤ ဒ်သိးယတဲန့ၣ် တၢ်လၢ Canada န့ၣ် အဝဲတပီဖျါလၢ social media ဘၣ် အမၤဝဲဒၣ်ကယၢာ်နီၤ န့ၣ်တခါလၢပတဲဘၣ်န့ၣ်လိာ်သးနီၤ. ဒီးတဲလဲၤတဲက့ၤဒီးအဝဲအံၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢပဘၣ်အိၣ်ခိးကွၢ်နီၤ Zelensky ကထံၣ်လိာ်သးဒီးအဝဲဒၣ် အနီၢ်ကီၢ် Zelensky ဒီးထံၣ်လိာ်သးဒီး Donald Trump တဘျီဘျီလံနီၤ အပူၤကွံာ်တလါန့ၣ် ထံၣ်လိာ်သးလၢ Paris လၢ France ကီၢ်န့ၣ် ဒီးအဝဲ ခဲခဲအံၤဒီး Putin အံၤဒီးထံၣ်ကြီကြီဘၣ် နာ်က့ကထံၣ်လိာ်သး ပမိၢ်သးထံၣ်ယံာ်မ့ၢ်နီၤ ပသူၣ်ပိၢ်သးဝဲလၢပဘၣ်သးထံၣ်ယံာ် Putin ဒီး Trump ဒီး Trump တဲဝဲဒၣ် Putin သ့ၣ်နီၣ်သးတကဲလၢၤဘၣ်လံနီၤ အဝဲ Putin အံၤဒီးတဲဝဲလၢ Trump သ့ၣ်နီၣ်သးဘၣ် အဝဲဒၣ် Trump တဲဝဲလၢ Putin သ့ၣ်နီၣ်သးတကဲလၢၤဘၣ်လံ တဲဝဲဒၣ်လၢ Kim Jong Un တၢ်သ့ၣ်နီၣ်သးတကဲလၢၤဘၣ်လံ အဃိန့ၣ် အခါဝ့ၢ် အခါဝ့ၢ်မ့ၢ် အိၣ်ခိးတကဲဘၣ် တုၤလၢကဘၣ်လဲၤအၢၣ်လီၤအသးလၢအသီ 20 လၢ January ခီန့ၣ် မ့ၢ်နီၤ ဒီးအန့ၣ်အန့ၣ်န့ၣ် ခဲခဲပကတဲလိာ်သးတစဲးဖိ ဘၣ်ဃးဝဲဒၣ်လၢ Trump ကထီၣ်ဝဲဒၣ်လၢဟံၣ်ဝါပူၤခဲခဲန့ၣ်နီၤ တၢ်လၢ Trump န့ၣ် ဘၣ်တၢ်အဲၣ်အီၤလၢ တဝီညါအံၤ ဘၣ်မနုၤဃိလဲၣ် တၢ်လၢတ term ဒီးတ term န့ၣ် နကထံၣ်ဘၣ်တၢ် ပှၤကညီတနီၤနီၤအဂီၢ်ဒီး ကမ့ၢ်တၢ်လၢအစါဘၣ်အီၤ ဘၣ်ဆၣ်သနာ်က့ ပမ့ၢ်က့ၤကွၢ်က့ၤလၢထံကီၢ်တဘ့ၣ်ဘ့ၣ်ထံရူၢ်ကီၢ်သဲး အတၢ်ဟူးတၢ်ဂဲၤလၢပဒိၣ်တဖုဒီးတဖုဒီးတ term ဒီးတ term န့ၣ် အန့ၣ်တဖု မ့ၢ်စံၣ်လီၤနီၤ မ့ၢ်ထီၣ်လၢအသီတဖုန့ၣ် ကဘၣ်မ့ၢ်လ့တဂၤအံၤကနး ဘျီန့ၣ်ဂၤပၢပၢပၢတပျၢ် တကျၢၤသံဘၣ်စံၣ်လီၤ ဘျီဒီးထီၣ်ကဒီးလၢအသီတဂၤ လ့တဂၤကနး တၢ်တခါန့ၣ် နက့ၤကွၢ်ခဲခဲ မ့ၢ်တၢ်လၢအမၤသးလၢ normal လၢ ပှၤဂဲၤထံရူၢ်ကီၢ်သဲးလၢအကစၢ်ကီၢ်ပူၤဒၣ်ဝဲတဖုတဖု party မ့ၢ်နီၤ ဒီးခဲခဲအံၤန့ၣ် အဝဲဒၣ် Trump န့ၣ် ကလဲၤထီၣ်ဝဲဒၣ်လၢဟံၣ်ဝါပူၤဖဲအသီ 20 န့ၣ် တၢ်ကတဲာ်ကတီၤဃာ်န့ၢ်အီၤကကနးလၢလၢပှဲၤလီၤ ပှၤအါဂၤသူၣ်ပိၢ်သးဝး ပှၤအါဂၤမုၢ်လၢ်ဝဲဒၣ်တၢ်လၢ Trump Trump အၢၣ်လီၤတၢ်ဒီးထံဖိကီၢ်ဖိကမျၢၢ်ဒီဒူၣ်လၢကမၤမနုၤကမၤမတၤမနုၤအမတၤန့ၣ်ယါ MAGA MAGA မ့ၢ် America great အဃိန့ၣ်ဒီး တၢ်လၢပှၤ America ဒုးလီၤကီဝဲဒၣ် America great again လီၤ နခါန့ၣ် ပှၤကိးဂၤဒဲးလီၤ ဒ်န့ၣ်အသိးလီၤ Canada နာ်က့န့ၣ် Canada နာ်က့ လီၤကီလၢ Canada လီၤ နလၢမၤကဲထီၣ်ဝဲဒၣ် America ဒၣ် we are not American, we are Canadian အဝဲသ့ၣ်တဲဝဲဒၣ်ကကန့ၣ်လီၤနီၤ တၢ်တခါနာ်က့ဒ်သိးပတဲန့ၣ် impossible ကဲထီၣ်သးတညီဘၣ် အိၣ်လၢတၢ်တဲတတဲလီၤ တၢ်တခါန့ၣ် တၢ်ဂ့ၢ်တခါန့ၣ် ယကတဲလိာ်သး ပကတဲလိာ်သးလၢလီၢ်ခံတဘိနီၤ ဘၣ်မနုၤဃိလဲၣ် ပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိ လၢ Trudeau အဝဲဒၣ်တၢ်သံကွၢ်အီၤဘၣ်ဃးလၢတၢ်ကပာ်ဖှိၣ်ဝဲဒၣ်ကီၢ် sorry state 51 ဘ့ၣ်လၢအဝဲ အမဲရကၤမ့ၢ်နီၤ ခဲခဲန့ၣ် ပကတဲဝဲဒၣ်လၢ Trump မ့ၢ်လဲၤထီၣ်ဝဲဒၣ်လၢဟံၣ်ဝါပူၤန့ၣ် ခဲခဲန့ၣ် တၢ်ကတဲာ်ကတီၤဃာ်န့ၣ် ပှၤဒိၣ်ကျိၣ်ဒိၣ်စ့ ပှၤမံၤဒိၣ်သၣ်ဒိၣ် ပှၤလၢအ own ဝဲဒၣ် company ဒ်သိးမ့ၢ် Meta မ့ၢ် YouTube ဘၣ် Facebook ဧါ YouTube ဧါ မ့ၢ် Amazon ဧါ ပှၤလၢအမံၤဒိၣ်သၣ်ဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် donate လီၤဝဲဒၣ်စ့န့ၣ် တဂၤတကကွဲၢ်တဂၤတကကွဲၢ် ဒီးပှၤမံၤဒိၣ်ဒီဒူၣ်နီၤ တမ့ၢ်ထဲပှၤတရၢန့ၣ်ဘၣ် ကယဲၢ်မ့ၢ်ပှၤလၢအပာ်ဖှိၣ်အအဲၣ်ဘၣ်ဝဲဒၣ် Trump ဒီး support ဝဲဒၣ် Trump အဝဲသ့ၣ်ပာ်ဖှိၣ်ဝဲဒၣ်စ့ ဘၣ်မနုၤဃိလဲၣ် တၢ်ကလဲၤထီၣ်ဝဲဒၣ်လၢဟံၣ်ဝါန့ၣ် ဘၣ်ဒီးအဝဲသ့ၣ်ကတဲာ်ကတီၤသး celebrate celebrate တမ့ၢ်ဘၣ် ကမၤဝဲဒၣ်တၢ်မူၤတၢ်ပှဲၤ တၢ်တူၢ်လိာ်မူၤ တၢ်အီၣ်တၢ်အီ ဘၣ်ဒီးကလုာ်စ့ဖးရးယၤ ဆိကမိၣ်သးနီၤ ဒီးလၢခဲခဲန့ၣ် လၢ Trump အဂီၢ်န့ၣ်နီၤ တဲဝဲဒၣ် စ့သ့ၣ်တဖၣ်န့ၣ် န့ၢ်ဝဲဒၣ်စးလဲၣ် 170 ကကွဲၢ် US dollar, US dollar အကကွဲၢ် 170 လၢခဲခဲန့ၣ် တၢ်ပာ်ဖှိၣ်ဝဲဒၣ်စ့လၢ Trump အဂီၢ်လၢကလဲၤထီၣ်လၢဟံၣ်ဝါပူၤအသီ 20 ကလဲၤအၢၣ်လီၤအီလီၤအသး ကလဲၤတီလံာ်စီဆှံ ဖဲန့ၣ်ဝဲန့ၣ်မ့ၢ်နီၤ. အဃိသတးန့ၣ်ဒီး တၢ်ကတူၢ်လိာ်မူဧါ တၢ်အီၣ်မနုၤအမတၤသ့ၣ်တဖၣ်န့ၣ် ကွဲမုာ်ဝဲဒၣ်ပှၤထံဒိၣ်ကီၢ်ဂၤ ပှၤထံဂုၤကီၢ်ဂၤဟဲမ့ၢ်နီၤ. အသိးမုၢ်ထံကီၢ်သ့ၣ်တဖၣ်ဟဲဖီခိၣ်န့ၣ်ဒီး တဲဝဲဒၣ်ဒ်အံၤ လၢအပူၤကွံာ် Joe Biden လၢအပူၤကွံာ် Joe Biden ထီၣ်ဝဲဒၣ်တထၢဖဲ 2021 န့ၣ် 2021 မ့ၢ် 2022 လဲၣ် ထီၣ်ဝဲဒၣ်န့ၣ် ခံသၢလွံၢ်ယဲၢ် လၢအပူၤကွံာ်တထၢန့ၣ် sorry လီၤ ယတဲဒၣ်မ့ၢ်ကမၣ် တိၢ်နီၣ်တဘၣ်လၢၤဘၣ် တၢ်ပူၤကွံာ်လွံၢ်နံၣ်န့ၣ် 21 ဖဲန့ၣ်နီၤ အဝဲ လၢ Joe Biden ထီၣ်ဝဲဒၣ်ဟံၣ်ဝါအဆၢကတီၢ်န့ၣ်န့ၣ် ဖဲ January သီ 20 န့ၣ် စ့မးတအါပှဲၤသးဝဲဒၣ် စ့မးတအါပှဲၤသးဝဲဒၣ်လၢ Donald Trump ခဲခဲဘၣ်နီၤ ဖဲအပူၤကွံာ် Trump ထီၣ်ဝဲဒၣ်န့ၣ် ပှၤပာ်ဖှိၣ်န့ၢ်အီၤစ့သ့ၣ်တဖၣ်န့ၣ် န့ၢ်ဒၣ်ထဲအကကွဲၢ်န့ၣ် 63 ကကွဲၢ်န့ၣ်လီၤ. 63 ကကွဲၢ်လၢ သီအဝဲလၢအဝဲကဘၣ်ထီၣ်ဒီးလဲၤအၢၣ်လီၤတၢ်တူၢ်လိာ်မူသ့ၣ်မနုၤသ့ၣ်မ့ၢ်နီၤ ဖဲန့ၣ်န့ၣ် မ့မ့ၢ်လၢ Trump တဝီညါန့ၣ် 170 ညါနီၤ ဒီဒူၣ်ညါဘၣ်သ့ၣ်သ့ၣ်ကဟဲဒံးယၤသ့နီၤ လၢတၢ်ကစူၤတၢ်ကတ့ၤကအါထီၣ်ဝဲဒၣ်ဒံး အဝဲန့ၣ်လၢဒ်သိးပတဲန့ၣ်နီၤ ပှၤ support ဝဲဒၣ် Donald Trump တဝီအံၤ အၢၣ်လီၤတၢ်ဒီးကမျၢၢ်ဖိဒီဒူၣ်ဒီထၢ ကမျၢၢ်ဖိကွၢ်ထီၣ်တၢ်ဆူအအိၣ် ဒီးအဝဲဒၣ် မုၢ်လၢ်တၢ်လၢအီၤလၢတၢ်အၢၣ်လီၤသ့ၣ်တဖၣ်န့ၣ်နီၤ MAGA MAGA မ့ၢ် America Great Again န့ၣ် ဒီး Trump တယံာ်ဘၣ်ဒီး Trump ကစးထီၣ်မၤတၢ်ဖံးတၢ်မၤလွံၢ်နံၣ်ထီၣ်ပူၤဒီး ပကဟဲက့ၤ keep update လိာ်သး ဒီးလွံၢ်နံၣ်ဝံၤအလီၢ်ခံန့ၣ် ပဟဲက့ၤက့ၤကွၢ်ခိၣ် ပကက့ၤဟဲက့ၤကွၢ်ကဒါက့ၤဝဲဒၣ် Trump အတၢ်ဖံးတၢ်မၤဝဲဒၣ်လၢ 24 နၣ်ရံၣ် sorry လၢအဝဲလွံၢ်နံၣ်အတီၢ်ပူၤန့ၣ်လီၤ. အဝဲန့ၣ်တခါ ဘၣ်မနုၤဃိလဲၣ် တၢ်တထၢတထၢမး နဘၣ်က့ၤကွၢ်ကဒါက့ၤအတၢ်ဖံးတၢ်မၤသ့မ့ၢ်နီၤ အဝဲန့ၣ်တခါ ဒီးဒ်လဲၣ်ဒ်လဲၣ်ဂ့ၤဟီဒုဒီး ပာ်တၢ်မုၢ်လၢ်လၢ Donald Trump ဘါထုကဖၣ်လၢအဂီၢ် မၤဒ်သိးလၢကမၤတၢ်ဒီး ဘၣ်ဆၣ်သနာ်က့န့ၣ် တမူတကိးသ့ၣ် တၢ်လၢတၢ်တဲန့ၣ် ပတဲညီလီၤ ပမၤန့ၣ်အကီ ပတဲညီပမၤကီဘျီဒုန့ၣ် ပ ပမ့ၢ်မၤဒ်အံၤန့ၣ် အဂ့ၤတခါ ဘျီအအိၣ်တခါ, ဘျီပမ့ၢ်မၤဒ်အံၤန့ၣ် အဂ့ၤအိၣ်တခါ အအိၣ်တခါ, တၢ်ခဲလၢာ်န့ၣ် အဝဲဘၣ်မနုၤဃိလၢတၢ်ဂ့ၢ်ကဲန့ၣ်အဃိ ပဘၣ်တဲဒ်မးလၢ အဝဲဒၣ်နကကဲကီၢ်ခိၣ်ဧါ နကကဲပှၤမုၢ်ဆ့ၣ်မုၢ်ဂီၤန့ၣ် ပတလၢတပှဲၤဘၣ်, ပတၢ်ဂ့ၢ်ကၢ်အိၣ်ကိးဂၤဒဲးလီၤ. သနာ်က့ဒီး လၢဘၣ်ဃးလၢမ့ၣ်အူအီၣ်ဝဲဒၣ်အမဲရကၤ ခဲခဲအံၤလၢ California နာ်က့န့ၣ် Donald Trump ဟဲစံးထံးဝဲဒၣ် Joe Biden အါယး တၢ်တခါနာ်က့ ပကဟဲက့ၤတဲသးလၢလီၢ်ခံတဘိမ့ၢ်နီၤ, ဘၣ်ဃးတၢ်ဂ့ၢ်တၢ်ကျိၤတခါန့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလံ တၢ်ကစီၣ်တဘိ20ဘၣ်မဲာ်လီၤနီၤ တထီဘၣ်. အဃိသတးန့ၣ် အိၣ်ခိးကွၢ်လၢ်နီၤ keep အဝဲဒၣ် keep update နီၤ stick with me နီၤ အိၣ်စဲဘူးဝဲဒၣ်ဒီးယ channel ပက keep update လိာ်သးတၢ်လၢအသီသီသ့ၣ်တဖၣ်န့ၣ် လၢအကမၤသးလၢပဒိၣ်ထီၣ်ဝဲဒၣ်အသီတဖုအံၤ ပကအိၣ်ခိးကွၢ်တၢ်ကစီၣ် ပက keep update လိာ်သး မ့ၢ်အလဲၤတုၤဖဲလဲၣ်အမၤကဲလဲၣ်. ဘၣ်မနုၤအဃိလဲၣ် ပှၤတနီၤနီၤတဲဝဲဒၣ် နတတဲတၢ်ကစီၣ်ဧါ ဒီးယတဲတၢ်ကစီၣ်ကိးမုၢ်နံၤလီၤ. ယတဲလံ အဝဲဒၣ် subscribe တူၢ်လိာ်ဝဲဒၣ်ဒၢလၢတသူဖိ, နမ့ၢ်တတူၢ်လိာ်ဒၢလၢတသူဘၣ်ဒီး နမ့ၢ်တ subscribe ဘၣ်န့ၣ် တၢ်ကစီၣ်တဘျီခီဟဲပ့ၢ်လီၤန့ၣ် အဝဲဒၣ် နတထံၣ်ဘၣ်, နတထံၣ်ဘၣ်. နမ့ၢ်တူၢ်လိာ်ဒၢလၢတသူဖိန့ၣ် နမိၣ်သးထံၣ်ဘၣ်န့ၣ် အဝဲဟဲဖျိးလီၤလၢန phone ပူၤ ဟဲဖျိးလီၤဝဲဒၣ်လၢ န TV အပူၤလီၤမ့ၢ်နီၤ. နမ့ၢ်တမၤကဲကဲန့ၣ်ဘၣ်န့ၣ် ဘၣ်မနုၤဃိလဲၣ် တၢ်လၢ YouTube န့ၣ် ပှၤပျဲလီၤဝဲဒၣ် every second ဒီဒူၣ်ဒီထၢ ပှၤကဲဝဲဒၣ် YouTube ပှၤတ့လီၤ content သ့ၣ်တဖၣ်န့ၣ်လီၤ. အဝဲမ့ၢ်ဟဲတီၤတဘိတဘိန့ၣ် အဝဲထီၣ်တလၢကကွ့ၢ် အဝဲကလဲၤပူၤနၤမ့ၢ်နီၤ. အဝဲလဲၤပူၤနၤလီၤ နဃုမ့ၢ်တဘၣ် နဃုတဘၣ်လၢၤဘၣ်. မ့ၢ်ပှၤကညီလၢအတူၢ်ခွဲးကွၢ်တၢ်ဘၣ်တကျၢၤန့ၣ် နက့ၤတူၢ်လိာ်ဖဲန့ၣ် တနံၤဝဲသီဝဲန့ၣ် အအိၣ်လီၤ. သနာ်က့ဒီး ဒ်လဲၣ်ဒ်လဲၣ် အကဲဝဲဒၣ်ယတၢ်ဟ့ၣ်ဂံၢ်ဘါလၢ မ့ၢ်လၢပှၤလၢအစ့ၣ်မုာ်စါဒၣ်တၢ်ကစီၣ်သ့ၣ်တဖၣ်အံၤန့ၣ် အဝဲဒၣ်တူၢ်လိာ်ဝဲဒၣ်ဒၢလၢဖိသူဖိ ဒီးအဝဲဒၣ်ဟ့ၣ်ဂံၢ်ဟ့ၣ်ဘါလၢ subscribe နီၤ မ့ၢ်တ subscribe ဘၣ်တကျါန့ၣ် တၢ်ဘျုးလီၤဟါလၢဂ့ၤန့ၣ်လၢဂ့ၤနီၤ.